ပှၤဒိကနၣ်တၢ်ဖိကိးဂၤ ဘၣ်လၢသုဝဲအမုၢ်ထီဘိတက့ၢ်န့ၣ်, မ့ၢ် ကၠီကၠီဖိကဘုးခံ ဆၢဂ့ၤဆၢဝါ သုကိးဂၤဒဲးလီၤနီၤ. ဒီးခဲအံၤန့ၣ်ဒီး ကၠီကၠီဖိဟဲဂၤဒိၣ်လံ ဒီးကဟဲတဲစှၤသုတၢ် ဃ့ၢ်ပူဖိတၢ်လၢပျၢၤဖိတယုၢ်နီၤ. ဒီးတၢ်လၢပျၢၤတယုၢ်န့ၣ်ဒီး ကြၢးလၢပကဘၣ်တဲကိၤတဲဒိစၢၤ ပဖိပလံၤတကိၤဝံၤတကိၤနီၤ. ဒီးမ့ၢ်ပှၤတဲလံဧါတတဲလံဧါဒ်ဒီးတသ့ၣ်ညါဘၣ်. ဒီးဒ်လဲၣ်ဂ့ၤဒ်လဲၣ်ဂ့ၤနီၤ ဆၢထီၣ်ခိၣ်လၢယကတဲဒီးယကတဲလီၤနီၤ. ယကနၣ်ကွၢ်နီၤ. ပှၤတဲမ့ၢ်ဝံၤလံခီဒီး ကနၣ်မ့ၢ်ဝံၤလံကျါဒီးတဘၣ်တနီတမံၤဘၣ်နီၤ. မ့ၢ်တကနၣ်ဘၣ်ဒ်ဒီးကျါဒီးကနၣ်လီၤတံၢ်လီၤဆဲးနီၤ. တၢ်တဲဝဲဒၣ်လၢပျၢၤတဘျီနီၤ ပှၤအိၣ်ဝဲတဂၤနီၤ. ပှၤအိၣ်ဝဲတဂၤဒီးအဝဲဘၣ်လၢတၢ်ဆှၢလီၤဒူခံသံၣ်ခံတၢ်ကဘၣ်ဖဲခုဖဲသံၣ်န့ၣ်မး. ဘျီဒီးအဝဲဝံထီၣ်အီၣ်ထၢၣ်ဖိတဖျၢၣ်ဒီးတသံၣ်ဒၢညါသူဒၢ ဒီးဃ့ၢ်ဖိကျၣ်ဖိဘီဒုလဲၤတဲဝဲဒၣ် လဲၤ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 တုၤလၢအဝဲ လ့ဒိၣ်နီၤ, လ့ဒိၣ်လၢပူၤပီၤလ့န့ၣ်, တၢ်ပူၤပီၤလ့န့ၣ် ပသးပှၢ်လၢပျၢၤန့ၣ် အဝဲကိးလၢလ့ဒိၣ်နီၤ. တဲဝဲမ့ၢ်ကိးဝဲလၢပူၤပီၤလ့န့ၣ် တဲဝဲနလဲၤလၢအဂီၤထံး နမ့ၢ်ကိးလၢပူၤပီၤလ့န့ၣ် တဲဝဲနူၤကိၢ်နၤဂီၤနီၤ. အဃိန့ၣ် ကိးဝဲလၢလ့ဒိၣ် အန့ၣ်ဘျီဝဲလဲၤလဲၤလဲၤတုၤလၢလ့ဒိၣ်ကပၤန့ၣ် ကွၢ်ဝဲဒူဖိသံၣ်ဖိတၢ်လီၢ်ဒုးမုာ်မး, ဂ့ၤလၢတနံၤညါအံၤဒုးဘၣ်ဖဲးအီၣ်ခုးဖဲလီၤ. အဝဲအိၣ်ဖဲန့ၣ်ဒီးကွၢ်တၢ်ဝးဝးဝးတုၤလၢ တၢ်ဘၣ်အီၣ်မ့ၤအီထံဒီးအီၣ်အီၣ်ဝဲဝံၤဘျီဒုး မုၢ်ဃ့ၢ်လီၤတပၤဘျီဒုးဒီး အဝဲဟဲက့ၤကဒါဆါဟံၣ် ဟဲက့ၤဆါဟံၣ်ဘျီဒုး အီၣ်ဝံၤအီဝံၤဂၤဒီးဘျီဒုး တဲတကိးတၢ်ဒီးအမါန့ၣ်, တဲဝဲမုၢ်ပှၢ်ဧၢ, တနံၤညါအံၤ ပကလဲၤဖဲးအီၤလၢလ့ဒိၣ်န့ၣ်မ့ၢ် နအဲၣ်ဧါသ့ဧါ. ဘျီဒုးအမါတဲအီၤ ဖုပှၢ်ဧၢ, တဘၣ်တၢ်နီတမံၤဘၣ်. သးဝဲဒုးဒီးသး တၢ်ကီတၢ်ခဲလၢသးဂီၢ်တအိၣ်ဘၣ်, နလဲၤမ့ၢ်တုၤဒီးသးလဲၤတုၤလီၤ. တဘၣ်တၢ်နီတမံၤဘၣ်. အါ မ့ၢ်ကန့ၣ်ဒုး တၢ်ဃူသိၣ်လီၤပလိာ်လံ. ဘျီဒုးမံမံမံ တၢ်ဆၢကတီၢ်ဘၣ်လၢထိၣ်အိၣ်ဆီကမဲထီၣ်, ဘျီဒုးအဝဲ ဂဲၤထၢၣ်ဆူအီၣ်ဖီအီၣ်ဖီအီၣ်တ့ၤအီၣ်, ဘျီဒုး ဘိၣ်မ့ၤစှၤထံကတဲာ်ကတီၤထီၣ် အတၢ်ပီးတၢ်လီ, ဃ့ၢ်ဖိကျၣ်ဖိ, ဒီးလဲၤသူလဲၤကျ့, မ့ၢ်ဘိၣ်ထံဆှၤကၠၢ်ကၠၢ်နးနးဝံၤဘျီဒုး, တဲဝဲမုၢ်ပှၢ်ဧၢ, မ့ၢ်ကန့ၣ်ပကလဲၤလီၤ တဲဝဲ. အန့ၣ်ဘျီဒုးပိာ်လိာ်ထီၣ်ခံဒီမါဝၤခံဂၤန့ၣ်လဲၤ လဲၤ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 တုၤလၢလ့ဒိၣ်အကပၤန့ၣ်, လၢတၢ်ကပၤန့ၣ်ဘျီဒုး အမါန့ၣ်ဒၣ်ကွၢ်ဃီၤလၢအဝၤမဲာ်ကးဝဲ, တဲဝဲဖုပှၢ်ဧၢ, နကဖဲးအီၤခုးန့ၣ်တၢ်လီၢ်တခါအံၤဧါ. အဝၤတဲအီၤအၢ မ့ၢ်လီၤနီၤ. အဝဲတဲမ့မ့ၢ်တၢ်လီၢ်ဖဲန့ၣ် တဲဝဲ ဘၣ်သူၣ်ဘၣ်သးသး လီၤတံၢ်လီၤဆဲးလီၤ. တၢ်လီၢ်ဒီးမုာ် တဲဝဲ, ထံဂ့ၤနိဂ့ၤ, တၢ်အီၣ်တၢ်အီ တၢ်ဒိးတၢ်လၣ် တၢ်ဒုၣ်တၢ်ပျိၢ် တၢ်ခဲလၢာ်ခဲဆ့ အိၣ်လၢအိၣ်ပှဲၤလီၤ. အဃိန့ၣ်ဒီး သးဘၣ်သူၣ်ဘၣ်သးလီၤ. ဘျီဒုး အဝဲတဲဝဲလၢအဝၤန့ၣ် တဲဖုပှၢ်ဧၢ, ဒီးနမ့ၢ်ဒံးဘၣ်န့ၣ်ဃီဒီး နဘၣ်ဖဲးလီၤဘၣ်စူၣ်ဝီဒူခံန့ၣ်. အဒ်န့ၣ်ဘျီဒုး အဝဲအဝၤဒုးဖဲးလီၤစူၣ်ဝီဒူခံန့ၣ်, တၢ်လၢပှၤဖဲးလီၤစူၣ်ဒူခံန့ၣ် အဝဲပှၤမ့ၢ်ကျီလီၤသၢကျးဖိမ့ၢ်သၢကျးဖိမး, ခီပညီဒုးဖဲးစူၣ်လၢဝံၤဒ်န့ၣ်ဘျီဒုးဒီး အီၣ်မ့ၤအီထံ အဝဲခွဲးသိၣ်ခွဲးပျီလဲၤသူလဲၤကျ့ အလီၢ်န့ၣ် ကၠၢ်ကၠၢ်နးနးဝံၤဘျီဒုး မုၢ်ဟါဘျီဒုး မုၢ်ဃ့ၢ်လီၤတပၤဘျီဒုးဟဲက့ၤ, ဟဲက့ၤဂၤဘျီဒုး အဝဲ ဟဲက့ၤဘျီဒုးဒီးမံဂၤန့ၣ်, မုၢ်ဝါထီၣ်ဘျီဒုးမံဂၤ, မံဂၤဘျီဒုးတဲဝဲဖုပှၢ်ဧၢ, နလဲၤဖဲးလီၤအီၣ်ဒူခံသံၣ် နလဲၤဖဲးလီၤဘၣ်စူၣ်ဝီနဒူ န့ၣ်ဒီးမ့ၢ်နမံမီၢ်ပျီၢ်သီတၢ် နသးပူၤန့ၣ်မ့ၢ်တၢ်မၤတံာ်တာ်နၤ တၢ်ပလၢပစးနၤ အိၣ်တမံၤမံၤဧါ. ဘျီဒီးအဝဲတဲဆၢအမါန့ၣ် တဲဝဲတအိၣ်တၢ်နီတမံၤဘၣ်. ဘျီဒီးအဝဲစံးလၢအမါတဲနၤမး, အမါတဲအီၤယဲနာ်က့ တၢ်တမၤသး တၢ်လီၤဆီတမၤသးဒီးယၤနီတမံၤဘၣ်. အဃိန့ၣ်ဒီး ဒူလၢနလဲၤပဲာ်လီၤန့ၣ်ဒုဒီး ကမ့ၢ်ဒၣ်ဝဲပတၢ်လုၢ်အီၣ်နီၢ်ခိသးသမူ ဒီတနံၣ်ညါအဂီၢ်လီၤ. အန့ၣ်ဘျီဒုး အဝဲဒ်မိၢ်လုၢ်ပၢ်လၢ် ပှၤသူၣ်က့သးပှၢ်လၢပျၢၤန့ၣ် အဝဲဖဲလီၤဒူခံန့ၣ် အဝဲ ဒုးဝဲအဘျ့သၢသီနီၤ, ဒုးဝဲအဘျ့သၢသီဝံၤဘျီဒုး လဲၤဖဲးစူၣ်က့ၤဃာ်ဝဲန့ၣ်, အန့ၣ်ဘျီဒုး တဲဝဲဒၣ်အဝဲအိၣ်အီၣ်ဒုးအီၣ်ထူဝဲဒ်န့ၣ်သၢသီ အိၣ်ဝဲအဘျ့သၢသီဝံၤနီၤ, ဘျီဒုးအဝဲမုၢ်ဆ့ၣ်ထီၣ်တခီဘျီဒုး လဲၤပိာ်လိာ်အခံဒီမါဝၤခံဂၤန့ၣ် လဲၤဖဲးကးခုးန့ၣ်, လဲၤဖဲးခုးဘျီဒုး ဖဲးဝဲတနံၤဘၣ်တနံၤ တနံၤဘၣ်တနံၤ, ဖဲးဝဲတုၤလၢအန့ၣ် ဖဲးဝဲတုၤလၢအန့ၣ်ဘျီဒုး ဘၣ်လၢတၢ်ဘၣ်လိကီ, တၢ်ဘၣ်လိကီဘျီဒုး လိကီဃ့ထီၣ်တၢ်ဘၣ်လၢတၢ်ဘၣ်ယွဲၣ်ခုး တၢ်ဘၣ်ဆိးခုးန့ၣ်မး, တၢ်ဘၣ်ဆိးခုးဘျီဒုး အမါတဂၤဒုး ဖဲလၢအလိကီအခါန့ၣ် အမါတဲအီၤ အမါတဂၤဒုး အဝဲသ့ၣ်ညါထီၣ်အသး သ့ၣ်ညါထီၣ်အသးလၢအိၣ်ထီၣ်ဒီးဟုဒီးသး နံၣ်ယဲၢ်လါလံ. နာ်က့အဝဲတတဲဘၣ်ပၠးအဝၤဘၣ်. နာ်က့ဒီးလၢခံဒီးအဝၤသ့ၣ်ညါက့ၤဝဲလီၤနီၤ. အန့ၣ်ဘျီဒုး လဲၤတၢ်တကဲလၢၤဘၣ်. န့ၣ်ဘျီဒီး လဲၤဖံးလဲၤမၤတဟီၣ်တကဲယီၤ အဝၤတမၢဝဲလဲၤဘၣ်. အန့ၣ်ဘျီဒုး အဝၤလဲၤပဲာ်မ့ၢ်ဝၤတဂၤန့ၣ် ဆွါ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 ဝံၤ ဘျီဒုး တၢ်ဆၢကတီၢ်ဘၣ်လၢဆိးခုဘျီဒုး ဆိးထီၣ်ဝဲသွါ ဆိးထီၣ်ဝဲသွါဝံၤဘျီဒုး မဲာ်လီၤပံာ်ဖးလီၤပံာ်ဘျီဒုး အဝဲဟဲက့ၤ ဟဲက့ၤဘျီဒုး မုၢ်ဟါဘျီဒုး တဲလၢအမါန့ၣ် တဲဝဲမုၢ်ပှၢ်ဧၢ တဲဝဲ ကတီၤထီၣ်ကီခုးချံညၣ်ချံ တဲဝဲ လဲၤသူၣ်ဆွဲကီမ့ၢ်ခံနီၤ. တၢ်လၢပှၤသးပှၢ်လၢညါန့ၣ် အဝဲဆိးခုဝံၤမုၢ်ဆ့ၣ်န့ၣ် အဝဲလဲၤသူၣ်ဘၣ်ခုး သူၣ်ဘၣ်ညၣ် တၢ်ချံတၢ်သၣ် တဲဝဲသူၣ်ဆွဲမ့ၢ်ခံမး. အန့ၣ်ဘျီဒုး ဒ်န့ၣ်ဘျီဒုး အမါကတဲာ်ကတီၤထီၣ်ဝဲ ဘျီဒုးဒီး မုၢ်ဘၣ်တ့ၢ်ဘၣ်ဖီဂဲၤထၢၣ်ဖီအီၣ်ဆၢအီၤ တ့အီၣ်ဖီအီၣ်ဂၤဒီမါဝၤခံဂၤန့ၣ် သွဲသွဲဝံၤဘျီဒုး ပိာ်မ့ၢ်ကၢထံအီၣ်မ့ၢ်အီထံဝံၤ ဘျီဒုးဟဲပိာ်လီၤတဂၤခံဒီမါဝၤခံဂၤန့ၣ် ဟဲတုၤလၢ အခုးန့ၣ်လၢတၢ်တမိၣ်န့ၣ်ပာ်သးပူၤ ဟဲကွၢ်နုာ်အခုးကျါအိၣ်တလီၤဒီး ခုးတလီၤဒုးဒီးတၢ်အူကျါမတ့နီၤ. မ့ၢ်တဲလၢပှၤသးပှၢ်ကျိာ်ဒုး တဲညံကူခံလၢနကွံာ်ကၠိအဃၢ်မးတအိၣ်လၢၤဘၣ်. အန့ၣ်ဘျီဒုး အဝဲသူၣ်ဘၣ်စူၤတၢ်န့ၣ် သူၣ်ဘၣ်စူၤတၢ်ဝံၤဘျီတၢ်တၢ်တလိၣ်ဘၣ်ဂိၢ်လၢၤန့ၣ် သူၣ်ဘၣ်စူၤတၢ်ချံတၢ်သၣ်ဝံၤဘျီဒီး မုၢ်ဘၣ်လါဘၣ်ဒီး ဟဲက့ၤဂၤလီၤ. ဟဲက့ၤဘျီဒုးဒီး အဝၤန့ၣ်ဒီး အိၣ်ကလဲၤတ့သိၣ်တ့ဒဲန့ၣ် ဒီးသိၣ်ဖိဒဲဖိတက့ၢ်ပှၤကျီလၢပှၤလိကီခါ အန့ၣ်ဘျီလဲၤတ့သိၣ်တ့ဒဲလီၤ. မၤဘျီဒုးတၢ်ဆၢကတီၢ်လဲၤတရံးအသးတဝီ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  အန့ၣ်ဘျီဒုးဘၣ်လၢတၢ်ထိၣ်ခုထိၣ်သံၣ်နီၤ. ဘၣ်လၢတၢ်ထိၣ်ခုထိၣ်သံၣ်ဘျီဒုး အန့ၣ်ဘျီဒုးအမါဒုး အိၣ်ခံအိၣ်လိၤန့ၣ်ပှၢ်ထီၣ်ပှၢ်ထီၣ် အန့ၣ်ဘျီဒုးတဲဝဲဒၣ်တၢ်ထိၣ်ပာ်စံကလီခုးတလီၢ်န့ၣ် ဒီမါဝၤခံဂၤန့ၣ် ကိးမုၢ်နံၤ ကိးမုၢ်နံၤတဲဝဲတၢ်ထိၣ်ဝဲတံာ်တာ်တနွံအဘျဲၣ် မ့ၢ်ဘျဲၣ်ဆံးအါဃီဒုးတအိၣ်တဘၣ် တနွံအဘျဲၣ်ဘျီဒီးတၢ်လံ အတၢ်လံန့ၣ်ဘျီဒုးဒီး ဟဲက့ၤလၢဟံၣ် ဟဲက့ၤလၢဟံၣ်ဘျီဒုးန့ၣ်ဘျီဒုး တၢ်ဆၢကတီၢ်ဘၣ်လံလၢပှၤကျီၢ်လီၤနီၣ်မိၢ်ပှၢ် ပှၤကျိနီၣ်မ့ၢ်ခိၣ်န့ၣ်မး ပှၤကျီၢ်လီၤနီၣ်မိၢ်ပှၢ်နီၣ်မ့ၢ်ခိၣ်န့ၣ်ဘျီဒုး အမါဒုးလဲၤတၢ်တကဲလၢၤဘၣ်န့ၣ်ဘျီဒုး အိၣ်ဟုးအိၣ်သးပှၢ်ထီၣ်ဘျီဒုးလဲၤတကဲလၢၤဘၣ်ဘျီဒုး မုၢ်မ့ၢ်ဆံးဒီးအမါဘိန့ၣ် အမ့ၢ်တၢ်ကတဲာ်ကတီၤန့ၢ်အီၤတၢ်အီၣ်တၢ်အီ အဝဲလဲၤလၢခုး လဲၤလၢခုးအီၤဒီးဘၣ်ကးလၢတၢ်ကၠိလီၤထံဒိၣ်လီၤဒီးသ့ၣ်ဖိလီၤဆွံဝၣ်တီၢ်လီၤဆွံ အတၢ်မ့ၢ်လီၤဆွံဒီးအဝဲတၢ်ဆဲးပသံးလီၤလ့ဒိၣ်လ့ကပူၤလ့ကပၤန့ၣ် အတၢ်ကွံခိၣ်ခံလီၤဆီဆူၣ်ဆူၣ်န့ၣ် အဝဲဒုးလဲၤဘျီဒုးလဲၤကွၢ်တအိၣ်က့ၤလီၤဝဲန့ၣ် ကိးမုၢ်နံၤ ကိးမုၢ်နံၤ သ့ၣ်ဖိဖးဒိၣ်မ့ၢ်လီၤဆဲးလ့ကပၤတၢ်မ့ၢ်ကွံခိၣ်ခံန့ၣ် အဝဲကွၢ်လီၤတဲကွံဆူၣ် ကွၢ်န့ၣ်မး ကွံဆူၣ်ကွၢ်န့ၣ်မး အူဆူၣ် အူဆူၣ်က့ၤလီၤဒ်န့ၣ် ကဲဒိးပိာ်က့ၤလီၤဝဲခံန့ၣ် တၢ်ကိးမုၢ်နံၤကိးမုၢ်နံၤ မ့မ့ၢ်ဟါဒီးက့ၤ မုၢ်ဘၣ်လါဘၣ်က့ၤ မုၢ်ဆ့ၣ်လၢအမါဘိၣ်န့ၣ် အမ့ၢ်ဘိၣ်န့ၣ်အထံ ဒီးမါဆိကမိၣ်ဝဲအဝဲတၢ်ဟဲကျီၢ်နီၣ်သဲ အဘၣ်ကျီၢ်နီၣ်နီတပူၤ ဟဲကွၢ်တလီၤသ့ၣ်ဖိလီၤဆဲး တၢ်လီၤဆဲးန့ၣ်ဒီး တၢ်တနံၤဝံၤတနံၤ တသီဝံၤသီ တနွံဝံၤတနွံ တလါဝံၤတလါလီၤဒီး ဒီးတၢ်ဟးတၢ်လၢတၢ်စူၤလီၤန့ၣ် ပတုၤလၢ မူခိၣ်ထံစှၤလီၤန့ၣ်ဒီး အိၣ်တဘျုးလါညါတၢ်ခါန့ၣ် ဘျီဒုးအဝဲဒ်န့ၣ်ဘျီဒုး နီၣ်တလီၤဒုးဒီး အတၢ်ဒိၣ်ဒိၣ်ရၣ်ရၣ်ဘျီဒီး အတၢ်ဒိၣ်ဘၢဝံၤ အဘုဒိၣ်ဝဲတန့ၢ်ထီဝဲတသ့လၢၤ အန့ၣ်ဘျီဒုး ဘၣ်လၢတၢ်ဆၢကတီၢ်လၢ အဝဲဃ့ထံစှၤလီၤ မူခိၣ်ထံစှၤလီၤဘျီဒုးဒီး အန့ၣ်ဘျီဒုးသ့ၣ်ဖိဝၣ်ဖိတလီၤလၢၤဘၣ်. အန့ၣ်ဘျီဒီးအဝဲ သ့ၣ်နီၣ်ထီၣ်ဝဲ ခုတလီၤဒုး နီၣ်လီၤဘၢမံၤလီၤဘၢတထံၣ်ဘုထံၣ်ဟုလၢနီတပူၤလၢၤ. အန့ၣ်ဘျီဒုးတဲဝဲဒၣ် န့ၣ်ဘျီဒုးကျီၢ်ဂိၢ်လိာ်ပာ် တ့ၢ်ကီးဝဲန့ၣ် ကျီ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 ဝဲ, ဒီးယဆိကမိၣ်နီၢ်ဟါပာ်ယံာ်ဒ်န့ၣ်ဘၣ်ဒီး အဖိကသူတၢ်ဟီ, အတၢ်ကခဲဒၣ်လၢအဒိၣ်သွါ ကျီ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 ဝဲဝါ, ဝါဘျီဒုဒီး ဘုဒုယဆိကမိၣ်တၢ်ကဘၣ်ဒိဘၣ်ထံး ကလီၤနိလီၤချါကလီၤ. အန့ၣ်ဘျီဒု ဒ်န့ၣ်ဘျီဒု တဲဝဲတၢ်ဘၣ်လၢ ဘု ပလိၣ်ထီၣ် ဘုဘၣ်အီၣ်ထီၣ် ဘၣ်လၢဘု ပှၤကိးလၢဘုဆွဲဂီၤဆွဲဘီထီၣ်န့ၣ်မး, အန့ၣ်ဘျီဒု တၢ်အီၣ်တၢ်လိၣ်ဝဲသ့, အန့ၣ်ဘျီဒု အဝဲက့ၤလၢအဟံၣ်ဘျီဒု တဲအမါ, တဲဝဲမုၢ်ပှၢ်ဧၢ, တဲဝဲ တဘျီအံၤဒုဒီး ဘုသ့အီၣ်ထီၣ်လံ, ခဲကတၢ်ကအီၣ်မၤဂိၢ်မၤဂီၤသးဘု, သးကလဲၤမံဂီၤလၢခုးန့ၣ် နအိၣ်တ့ၢ်သ့ဂီၤဧါ. အန့ၣ်ဘျီဒု မုၢ်အလါဘၣ်လၢအမါကအိၣ်ဖျဲၣ်လီၤ. အန့ၣ်ဘျီဒု အမါဒု သးတဟးဂီၤဘၣ်နီၤ, တဲဆၢဝဲမုၢ်ကဆူတုလီၤ. တဲဝဲဖုပှၢ်ဧၢ, တဘၣ်တနီတမံၤဘၣ်, သးအိၣ်သ့လီၤ. ပှၤလၢသးခိၣ်သးဃၢၤန့ၣ်ဒီး သးမ့ၢ်လိၣ်ဘၣ်တၢ်မၤစၢၤန့ၣ် သးကိးအီၤသ့လီၤ တဲဝဲ. နလဲၤမံသ့လီၤ တဲဝဲ. လၢခုးလၢသံၣ်တၢ်အီၣ်တၢ်အီမိၢ်ပှၢ်လၢ ဘုဟုန့ၣ်မ့ၢ်တၢ်လၢအကါဒိၣ်လီၤ. ဒီးနလဲၤမံသ့လီၤ, နလဲၤမံန့ၣ် နမ့ၢ်ဟဲက့ၤနၤလၢခုးတုၤန့ၣ်သ့လီၤ တဲဝဲ. အတဲဝဲမ့ၢ်ကန့ၣ်ဒုဒီးဂ့ၤလံနီၤ, သးကလဲၤလီၤ တဲဝဲ. အန့ၣ်ဘျီဒု အဝဲကတီၤထီၣ်ဝံၤတဒၢဟုဘုၣ်ဒၢဟုသးတၢ်ဟုသးန့ၣ် နဝံထီၣ်ကီတဘူန့ၣ် နအီၣ်တဂၤန့ၣ် တူၢ်ဒီလါညါ, ဒီးအံသၣ်မိၢ်ဂ့ၤ, ကွၢ်တဲတၢ်လၢအလိၤန့ၣ် တၢ်အီၣ်တၢ်အီန့ၣ် ကတဲာ်ကတီၤထီၣ်ဝံထီၣ်ဝဲသ့ကျါနါန့ၣ် လဲၤ လဲၤဘျီဒု တၢ်နီၣ်အါဒုအကျီၢ်ဝဲ စဲၤခံတနံၤဒု ဆိကမိၣ်နီၣ်ပျီၢ်ဟုၣ်လၢ်လီၤ. ဘုန့ၣ်မ့ၢ်အတၢ်ပျီၢ်ခဲအဟီဒုတိၢ်တဘၣ်. အန့ၣ်ဘျီဒု အတၢ်အိၣ်တခီတဲတၢ် လဲၤဝံၤန့ၣ်လၢ အတၢ်လဲၤကျီလီၤလၢဝၣ်လဲၤဝံၤန့ၣ်လၢ ဒ်န့ၣ်သၢခါလွံၢ်ခါ ဘျီဒုမၤဝဲဃဲၤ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 ဘျီဒု လဲၤပဲာ်လီၤဝဲလၢအခုဃၢၤ, လဲၤပဲာ်လီၤဝဲအခုဃၢၤဘျီဒု မုၢ်ဆ့ၣ်လဲၤကွၢ်အံၤ တဲတၢ်ဘၣ်ယုၢ်ဂ့ၤမး တၢ်ဘၣ်ယုၢ်ဒိၣ်ဒိၣ်သွါသွါနီၤ. ဒီး အန့ၣ်ဘျီဒု အါခီအါခီ, အန့ၣ်တခီဒုဒီး လဲၤပဲာ်ဝဲ, အန့ၣ်တခီဒုတဲဝဲတၢ်လဲၤပဲာ်ဝဲဒီး လဲၤကွၢ်တၢ်ဘၣ်ယုၢ်သူၣ်ဖိတဒုဒီး အတၢ်ဘၣ်ယုၢ်သူၣ်ဖိတဒုဘျီဒု အဝဲဟဲက့ၤဘျီဒု ကးဝဲဘီဃဲၤကလာ်န့ၣ်, ကးဝဲဘီဃဲၤကလာ်ဒီး ဒီးဝဲယုၢ်ဖိတဒု တလၢအီၣ်ဒံးဘၣ်, နာ်က့ဒီး ကးပာ်စၢၤန့ၣ်, ကကးပာ်စၢၤဝဲဒ်န့ၣ်ဘျီဒု အဝဲ ဆိထီၣ်လၢတကံၢ်လၢ်န့ၣ်န့ၣ်ဘျီဒု လဲၤပဲာ်အခုဃၢၤဖြဲဖြဲတဲဝဲ, လဲၤပဲာ်လဲၤပဲာ်ကအခုဃၢၤဖြဲဖြဲ, ဒီးအဝဲ အီတဲတဟါကမၣ်ကဲ, အဝဲလဲၤပဲာ်ဒ်န့ၣ်ဒီး တၢ်တခီန့ၣ်န့ၣ် အတမနုၤဂၤဒံးဟီ, အတလဲၤကွၢ်ဒံးအကီဒံးဘၣ်နီၤ, ဝံသးစူၤနီၤ, အဒိနၤတၢ်ဖိကိးဂၤ, အန့ၣ်တခီဒုဒီး အဝဲ လဲၤပဲာ်လၢအခုဃၢၤန့ၣ် ဖြဲဖြဲနီၤ, ပဲာ်ဖြဲဖြဲဘျီဒု ထံၣ်လၢခွံၣ်ဃာ်တဘိ, ထံၣ်လၢခွံၣ်ဃာ်တဘိဘျီဒု တီၢ်သံဝဲ, တီၢ်သံအီၤဒု ဆိကမိၣ်ထီၣ်ဝဲ အိ ခွံၣ်ဃာ်တဘိဒု ယဘၣ်လဲၤစ့တခွဲ, ယဘၣ်မၤတခွဲဆၣ်, ဘၣ်သ့ၣ်သ့ၣ်ဘၣ်ဂီၢ်အနၢ်ညၣ်တဘိဘိ, ဒ်န့ၣ်ဘျီဒု အဝဲတီၢ်သံဘျီဒု ထၢနုာ်ဃာ်လၢဃဲၤတြၢ်ဃဲၤဘျီဒု ပဲာ်ပဲာ်အခုဃၢၤဝးဘျီဒု ဟဲက့ၤ ဘျီဒု မုၢ်ဘၣ်, မုၢ်ဟါလီၤဘျီဒု လဲၤလီၤဘျး အတခွဲဆၣ်လၢထံကျိန့ၣ် စဲၤလီၤတခွဲဃဲၤ, ဘျီဒုမုၢ်ဟါဘျီဒုမံ, မံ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 ဘျီဒုမုၢ်ဝါထီၣ် မုၢ်ဝါထီၣ်ဘျီဒု တၢ်ခီဘၣ်လဲၤကွၢ်ဂီၢ်ဒံးဧဲ, ဘၣ်ဂီၢ်အနၢ်ကယုၢ်ဒုဒု, အန့ၣ်ဘျီဒု အဝဲလဲၤကွၢ်ယုၢ်ဒီးတၢ်ဘၣ်ယုၢ်သူၣ်ဖိတဒုဒီးပံတနံၤ, တၢ်လၢယုၢ်သူၣ်ခါဒု အါတက့ၢ်လၢပှၤထံၣ်ဘၣ်ပှၤသ့ၣ်ညါလီၤမး, ဆံးလီၤ. အန့ၣ်ဘျီဒု အဝဲဟဲဒီးတၢ်ဒွးတၢ်အံၤဒီး ဘၣ်ယုၢ်သူၣ်ဖိတဒုဒီး ဘၣ်ဟဲက့ၤကိးအီၤလီၤ. ဘျီဒုဟဲက့ၤကိးအီၤဘျီဒု ဃိဝဲဆိၣ်ကၠါကၠါနးနး ဃိဝဲဘီဃဲၤလၢဘျီဒု သ့ၣ်နီၣ်ထီၣ်ဝဲ အိ အိၣ်ဒံးတခွဲတဘ့ၣ်ဧဲနီၤ. အန့ၣ်ဘျီဒုဆိထီၣ် အယုၢ်သူၣ်ဖိအကးဒုန့ၣ်လၢတကံၢ်လၢ်, လၢတကံၢ်လၢ်ဝံၤဘျီဒု လဲၤလီၤကွၢ်တခွဲန့ၣ်, လဲၤလီၤကွၢ်ဝဲအတခွဲ အတၢ်ဘၣ်လၢညၣ်ဂီၤဖိတဘ့ၣ်, အတၢ်ဆိၣ်ဆိၣ်တၢ်ကနီလၢအစုနုၢ်ခံဒူလီၤသၢ, ဒီးတမ့ၢ်အဂီၢ်ဒိၣ်ဒီးခွံၣ်ဃာ်ဖိနၤ ယဆိကမိၣ်တၢ်ကဆံးအီၤလီၤသၢ ညၣ်ဂီၤဖိ နီၢ်ကလီၤစုမုၢ်ခံဒူခံဒူဘျဲၣ်ဘျဲၣ်အီၣ်ဝဲန့ၢ်ဂီၤလီၤဒု အန့ၣ်ဘျီဒု ညၣ်ဂီၤဖိတဘိန့ၣ် အကဲဝဲညၣ်ပျၢ်မး, တၢ်ပှၤသးပှၢ်လၢပျၢၤန့ၣ် အကိးဝဲညၣ်ဂီၤဖိမး, တၢ်လၢညၣ်ပျၢ်န့ၣ် အဝဲတဘံန့ၣ် နကွၢ်ဂီၤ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 န့ၣ် ကိးဝဲညၣ်ဂီၤဖိနီၤ. အန့ၣ်ဘျီဒု အဝဲဟဲက့ၤကိးဝဲ ဟဲက့ၤကိးဒီးကးလီၤဂာ်ညၣ်ဂီၤဖိညၣ်ပျၢ်ဖိတဘ့ၣ်န့ၣ်, ဘီဃဲကလးဘျီဒီး အတၢ်မံကနၤဘျီဒီး, ဆိကမိၣ်ထီၣ်ဝဲတၢ်အံၤ ယမ့ၢ်အီၣ်လၢညၣ်တဘိ တလၢအီၣ်, ယမ့ၢ်အီၣ်ထဲယုၢ်တဒုဒီးတလၢအီၣ်, မ့ၢ်ဘၣ်မၤကလဲၣ်တၢ်အံၤ, နံၤဘျီဒီးဆိကမိၣ်ဆိကမိၣ်ဝဲအါ, တၢ်အံၤဘၣ်ဖီထီၣ်ဃုာ်အီၤတကပၢၤဃီလီၤ. မ့ၢ်ဖီထီၣ်ဃုာ်အီၤတကပၢၤဃီဒီးအီၣ်လၢအီၣ်လီၤ. အနံၤဘျီဒီးဖီထီၣ်ဝဲဃဲ ဃဲဃဲဃဲတၢ်မံ, အတၢ်မံဘျီဒီးအီၣ်လီၤဝဲ ဃဲဃဲအီၣ်ဝဲဝံၤလၢလီၤအီၣ်လီၤဝဲဝံၤဘျီဒီး, တၢ်သူတၢ်ပှဲၤလၢထံလာ်န့ၣ် အတၢ်ဟဲဖျိထီၣ်ညီဖြါ, အတၢ်ဟဲဖျိထီၣ်ဖြါဘျီဒီး, အတၢ်တဲဝဲ အတၢ်တဲအီၤ တၢ်ကွၢ်ဃီမဲာ် တၢ်တဲအီၤ နဘၣ်ပိာ်ယခံလီၤ. နဘၣ်ပိာ်ယခံလီၤဘျီဒီး အတၢ်တတဲအါတဲစှၤနီၢ်ပူၤ တၢ်ဖီၣ်ဃီစုဘီတၢ်မိၢ်လီၤ, လီၤသုထံကျိတူၢ်ပျိၢ်ခံကဒၢ ဘျီဒီးက့ၤကွဲဝဲတုၤလၢ အန့ၣ် လ့ဒိၣ်, အဝဲလ့ဒိၣ်အစံၣ်ညီၣ်ကွီၢ်အိၣ်န့ၣ်, ကဲလၢလ့ဒိၣ်အစံၣ်ညီၣ်ကွီၢ်တၢ်န့ၣ် လၢဆိကမိၣ်လၢအတိခိၣ်ခါ အတၢ်ထံတၢ်တီလ့ဒိၣ်အစံၣ်ညီၣ်ကွီၢ်တၢ်ကသ့ၣ်ညါန့ၣ်အဘျီ တၢ်ကမၢထီၣ်ဝဲ အပှၤဟဲဟံးအကဲဝဲ ပှၤပၢၤထံမး, အပှၤပၢၤထံဘၣ်မူဘၣ်ဒါကမၢထီၣ်ဝဲတၢ်ဟဲဘၣ်တၢ်က့ၤမိၢ်လီၤ. ဘျီဒီးတဲဝဲ တၢ်အံၤဒုး ယစံၣ်ညီၣ်န့ၣ်, ယစံၣ်ညီၣ်န့ၣ်နတၢ်ဂ့ၢ်တၢ်ကျိၤ ယစံၣ်ညီၣ်နၤဂ့ၤတသ့ဘၣ် တဲဝဲ, ယဘၣ်ဆှၢနၤဆူ အန့ၣ် က့ဒိၣ်လၢဃိၣ်လိာ်ကျိ အစံၣ်ညီၣ်ကွီၢ်အိၣ်လီၤ. အန့ၣ်ဘျီဒၣ်ဝဲ ကိးထီၣ်ဃာ်အပှၤပၢၤထံအမူဒါခိၣ်န့ၣ် လၢစံၣ်ညီၣ်ကွီၢ် လ့ဒိၣ်အစံၣ်ညီၣ်ကွီၢ်ခိၣ်န့ၣ်, ဘျီဒီးမၢလီၤဝဲပှၤပၢၤထံမူဒါခိၣ်လဲၤဆှၢလၢက့ဒိၣ် ဃိၣ်လိာ်ကျိက့ဒိၣ်န့ၣ်, အန့ၣ်ဘျီဒီးလဲၤဆှၢတုၤ, လဲၤဆှၢတုၤလီၤဒီး က့ဒိၣ်အစံၣ်ညီၣ်ကွီၢ်ထံၣ်ဃီၤတဘျီဃီ, အတၢ်တဲအီၤ ဒီးပှၤဘၣ်တၢ်ကမၣ်ဖိန့ၣ် ဟဲတုၤလၢယအိၣ်န့ၣ် ယစံၣ်ညီၣ်တဲာ်န့ၢ်အီၤ တၢ်ဂ့ၢ်တၢ်ကျိၤန့ၣ် သ့ကိးဂၤဒဲးန့ၢ်ကိးဂၤဒဲးလီၤ. နၤတဂၤဒုး ယစံၣ်ညီၣ်န့ၢ်နၤတသ့ဘၣ် တဲဝဲ, ယစံၣ်ညီၣ်နၤတသ့ဘၣ်န့ၣ် ယဘၣ်ဆှၢနၤဆူ ဘၣ်ဆှၢနၤဆူခိ, ဘၣ်ဆှၢနၤဆူခိအစံၣ်ညီၣ်ကွီၢ်လီၤ တဲဝဲ, လၢထံအစံၣ်ညီၣ်ကွီၢ်ဒုး ယဲယဘၣ်ဃးလၢထံတဲဝဲ, လၢက့ဒိၣ်အစံၣ်ညီၣ်ကွီၢ်န့ၣ် ယစံၣ်ညီၣ်နၤတသ့ဘၣ် တဲဝဲ, ယဘၣ်ဆှၢနၤဆူခိအစံၣ်ညီၣ်ကွီၢ်လၢ အကဲဝဲလၢက့လ့တရံးခိၣ်အကပၤန့ၣ် တၢ်လၢက့လ့တရံးခိၣ်အကပၤန့ၣ် အိၣ်လၢသုးက့သၢန့ၣ်, လၢန့ၣ်ပၤမးလၢပှၤကိးလၢတရံးဒိဖဲန့ၣ်, အန့ၣ်ဘျီဒုးအဝဲ မၢထီၣ်ကးဝဲ ပှၤပၢၤထံအမူဒါခိၣ်န့ၣ် လဲၤဆှၢကးဝဲဆူ က့လ့တရံးခိၣ်အတၢ်ကပၤန့ၣ်, အတၢ်လဲၤဆှၢအီၤတုၤဘျီဒုးအဝဲ စံၣ်ညီၣ်ကွီၢ်အန့ၣ် တရံးခိၣ်အစံၣ်ညီၣ်ကွီၢ်ကွၢ်ဃီဝဲဃဲဃဲ, အနတၢ်အံၤဒုး စံၣ်ညီၣ်တဲာ်န့ၢ်နၤတသ့ဘၣ်, နတၢ်ကမၣ်တခါအံၤဒုး ဖးဃၢညါ, ဖးဒိၣ်ညါ, ယစံၣ်ညီၣ်တသ့ဒံးဂၤဘၣ်, တၢ်ဝဲဒုး ဘၣ်ဆှၢနၤဆူအန့ၣ် အဝဲ လီၢ်ခၢၣ်သးစံၣ်ညီၣ်ကွီၢ်, လၢလီၢ်ခၢၣ်သးလၢသီသံၣ်ခိၣ်လီၤ တဲဝဲ, ဝ့ၢ် လၢလၢတဆီတဆီလီၤ, အဝဲကဲဝဲလီၢ်ခၢၣ်သးစံၣ်ညီၣ်ကွီၢ်န့ၣ် စံၣ်ညီၣ်ကွီၢ်လီၢ်ခၢၣ်သးန့ၣ် အကဲဝဲအိၣ်လၢ သီသံၣ်ခိၣ်မး, နာ်က့တဲဝဲနတသံဘၣ်, နတသံဘၣ် သးကကွဲးန့ၢ်နၤလံာ်အုၣ်သးတဘ့ၣ်, ဘျီဒုး အတၢ်ကွဲးန့ၢ်ဝဲလံာ်အုၣ်သးတဘ့ၣ် ဃဲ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  ဘျီဒီးအဝဲကိးထီၣ်ဂၤ စံၣ်ညီၣ်ကွီၢ်ခိၣ်န့ၣ် ကိးထီၣ်ဂၤအပှၤပၢၤခိမူဒါခိၣ်, လဲၤဆှၢကဒီးပှၤဖးတဂၤအံၤလၢ အန့ၣ်သီသံၣ်ခိၣ်န့ၣ်, ဘျီဒီးအတၢ်လဲၤဆှၢအီၤတုၤ, အတၢ်လဲၤဆှၢအီၤတုၤဘျီဒုး အဝဲ ပှၤဖးန့ၣ်အတၢ်ဟ့ၣ်လီၤတၢ်ပရၢတဘ့ၣ် လၢနတဲ တရံးခိၣ်အစံၣ်ညီၣ်ကွီၢ် ကွဲးန့ၢ်အလံာ်အုၣ်သးန့ၣ် ဖးလီၤဝဲဃဲဃဲ နတၢ်အံၤ တဲနတၢ်ကမၣ်ခါအံၤဖးဒိၣ်မးဧၢ, နတၢ်ကမၣ်တအိၣ်ထဲထံတပၤဘၣ်, နတၢ်တအိၣ်ထဲခိတကပၤဘၣ်, နတၢ်ကမၣ်ခါအံၤ နတၢ်အိၣ်ခံကပၤလၢာ်, အိၣ်လၢထံဒီးအိၣ်က့ၤ အိၣ်လၢခိဒီးအိၣ်က့ၤ, အဃိန့ၣ်န့ၣ် သးကစံၣ်ညီၣ်တဲာ်န့ၢ်နၤဒုး လၢလီၢ်ခၢၣ်သးဖဲသးစံၣ်ညီၣ်ဒုးသ့, နာ်က့န့ၣ်အိၣ်ဒံးဒီး အဝဲထံ အစံၣ်ညီၣ်ကွီၢ်, အဃိန့ၣ် သးကမၤလိာ်စံၣ်ညီၣ်ကွီၢ်လၢနဟဲခီဖျိအီၤတကျါန့ၣ်, လၢထံစံၣ်ညီၣ်ကွီၢ်မ့ၢ်ဂ့ၤ လၢခိစံၣ်ညီၣ်ကွီၢ်မ့ၢ်ဂ့ၤန့ၣ် သးကမၤလိာ်တုၤအဝံၤမး, ဘျီသးကတၢၢ်ပိာ်သကိးတၢ်ဂ့ၢ်တၢ်ကျိၤမ့ၢ်ဝံၤမးမ့ၢ် သးကဟ့ၣ်ဒီး သးကမၢတၢ်ဟ့ၣ်ထီၣ်သကိးတၢ်ထံၣ်န့ၣ်နီၤ, ကဘၣ်စံၣ်ညီၣ်ဒ်လဲၣ်ဒ်လဲၣ် ဒ်သိးပှၤကသ့ၣ်ညါထွဲကိးဂၤဒဲး စံၣ်ညီၣ်ကွီၢ်လၢထံလၢခိကသ့ၣ်ညါန့ၣ်, ဒီးနတၢ်ကတံာ်တာ်တသီခံသီဒ်အံၤ တဲဝဲနဘၣ်အိၣ်ခိးလီၤ. နာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤ သးကမၤလိာ်စံၣ်ညီၣ်ကွီၢ်ကျါန့ၣ်လီၤ တဲဝဲ. အန့ၣ်ဘျီဒုး အဝဲမၤမၢလီၤက့ၤအခ့အပှၤ လဲၤတဲဘၣ်ဂၤစံၣ်ညီၣ်ကွီၢ်လၢ အန့ၣ်တရံးခိၣ်အစံၣ်ညီၣ်ကွီၢ်, ဒီးလၢအန့ၣ်က့ဒိၣ်လၢထံအစံၣ်ညီၣ်ကွီၢ်, ဒီးလၢက့ဒိၣ်လၢပှီၢ်ပှီၢ်လ့အစံၣ်ညီၣ်ကွီၢ်န့ၣ်, မၤလိာ်ဝဲဘျီဒုး အတၢ်ဟဲတုၤနီၤ, ဘၣ်တဲဒၣ်ကိၣ်ယိၤဃ့သံဝံသးစူၤလီၤနီၤ အိၣ်ခိးတစူၤဖိ ယကအီထံတကွံာ် ပှၤကၠီကၠီဖိ သရူးထံချီသီၣ်ကရၢ ပှၤဒိကနၣ်တၢ်ဖိသ့ၣ် အန့ၣ်ဘျီဒုး စံၣ်ညီၣ်ကွီၢ် ဟဲတုၤလၢာ် ဟဲတုၤလၢာ်ဘျီဒုး ရဲၣ်လီၤသး လၢအရူပူၤန့ၣ် လၢသီသံၣ်ခိၣ် အရူလီၢ်ခၢၣ်သးရူဖးဒိၣ်န့ၣ်, အန့ၣ်ဘျီလၢသီသံၣ်ခိၣ်စံၣ်ညီၣ်ကွီၢ် လီၢ်ခၢၣ်သးစံၣ်ညီၣ်ကွီၢ်န့ၣ်, တဲဝဲစံၣ်ညီၣ်ကွီၢ် သ့ၣ်ဧၢ တဲဝဲ, သုဟ့ၣ်ထီၣ်ကွၢ်သုတၢ်ထံၣ် သုတၢ်ထံၣ် ဟ့ၣ်ထီၣ်ကွၢ်သုတၢ်ထံၣ်တဂၤကဲးဂၤကဲး, မ့ၢ်ဝံၤမးလၢခံယကဟ့ၣ်ထီၣ်က့ၤယတၢ်ထံၣ်, အဃိန့ၣ် တဲဝဲယကစံၣ်ညီၣ်ထဲယၤတဂၤန့ၣ် ယစံၣ်ညီၣ်တသ့ဘၣ်. ပှၤတဂၤအံၤအတၢ်ကမၣ်ဖးဒိၣ်, အတၢ်ကမၣ်ဖးဒိၣ် အတၢ်ကမၣ်အိၣ်လၢထံဒီးလၢခိ အဃိန့ၣ် သးစံၣ်ညီၣ်ထဲခိစံၣ်ညီၣ်တသ့ စံၣ်ညီၣ်ထဲထံန့ၣ်စံၣ်ညီၣ်တသ့ဘၣ်. ကဘၣ်မ့ၢ်ဝဲအိၣ်ဒီး စံၣ်ညီၣ်ကွီၢ်လၢထံ စံၣ်ညီၣ်ကွီၢ်လၢခိ ခံခါလၢာ်မးန့ၣ်ဒီး ပတၢၣ်ပီၣ်ပတဲသကိးဒီး ပကဆၢတဲာ်န့ၢ်တၢ်ဂ့ၢ်တၢ်ကျိၤလီၤ. ဟ့ၣ်ဒီးသုတၢ်ထံၣ်, တၢ်ထံၣ်တဲဝဲ, အန့ၣ်ဘျီဒုးမ့မ့ၢ်လၢစံၣ်ညီၣ်ကွီၢ်လၢ လ့ဒိၣ်အစံၣ်ညီၣ်ကွီၢ်ဒီး က့ဒိၣ်အစံၣ်ညီၣ်ကွီၢ် ဒီး တရံးခိၣ်အစံၣ်ညီၣ်ကွီၢ် တသီၣ်ထီၣ်သဲထီၣ်နီတဂၤ တၢ်ဂ့ၢ်တခါအံၤဒွးတၢ်ဖးကီ စံၣ်ညီၣ်တဲာ်ဝဲတသ့ဘၣ်. ဟ့ၣ်ထီၣ်တၢ်ထံၣ်ဒီးဟ့ၣ်ထီၣ်တဘၣ်. အန့ၣ်ဘျီဒုး အန့ၣ်လီၢ်ခၢၣ်သးအစံၣ်ညီၣ်ကွီၢ်လၢသီသံၣ်ခိၣ်အစံၣ်ညီၣ်ကွီၢ်ဖးဒိၣ်န့ၣ်, တဲဝဲဒီးသုတသီၣ်ထီၣ်သဲထီၣ် သုတဟ့ၣ်ထီၣ်သုတၢ်ထံၣ်နီတဂၤ, ယမ့ၢ်ဆၢတဲာ်န့ၣ်မ့ၢ်သုကၢၢ်လီၤပိာ်ထွဲယခံ သုကဘၣ်သူၣ်ဘၣ်သး, သုမ့ၢ်ဘၣ်သူၣ်ဘၣ်သးဃီဒီး တဲ ဘျီဒုးစံၣ်ညီၣ်ကွီၢ်အဂၤကျါန့ၣ် အတၢ်တဲအီၤ သ့လီၤ တဲဝဲ, မူဒါအိၣ်လၢနစုပူၤခဲလၢာ်လီၤ. သးပူသးဟ့ၣ်ထီၣ်သးတၢ်ထံၣ်တဘၣ်နီတဂၤဘၣ်. အန့ၣ်ဘျီတဲ ဂ့ၤလံ မ့ၢ်ကန့ၣ်, မ့ၢ်ကန့ၣ်န့ၣ် တဲဝဲ, ပှၤဝဲအံၤန့ၣ် အတၢ်ကမၣ်အိၣ်လၢထံလၢခိနီၤ, အဃိန့ၣ် ပမ့ၢ်မၤသံအီၤဒီး သံဒီးဝံၤလီၤဟါမၢ်လီၤ. ဘျီဒုးပှၤဟီၣ်ခိၣ်ဖိလၢအအိၣ်တ့ၢ်ဂ့ၤလၢ ဟီၣ်ခိၣ်ချၢဃံသ့ၣ်တဖၣ်န့ၣ်, တၢ်လၢတကြၢးအီၣ်တကြၢးအီလၢအထီဒုၣ်ထီဒါလိာ်အသးဒ်အံၤန့ၣ်ဒီး ဒ်အဝဲအီၣ်ဝဲန့ၣ် ကလီၤမိၢ်လီၤမၢ်အံၤလီၤ. ဒီးပှၤဟီၣ်ခိၣ်ဖိန့ၣ် ကမၤကမၣ်တၢ် ကအီၣ်ကမၣ် ကအီၣ်အုၣ်အီၣ်ဃီတၢ် အါထီၣ်အါထီၣ်, ဆူမဲာ်ညါဒီး ဟီၣ်ခိၣ်ဖိပှၤဒူလၢၢ်ခိၣ်န့ၣ်ဒီး ကအၢထီၣ်သီထီၣ်ဝဲလၢ ကမၤကမူၤမၤကမၣ်တၢ်လၢတၢ်အီၣ်တၢ်အီအဃိလီၤ. ယကဟ့ၣ်ဖျိးထီၣ်ထံဖှံတဘိ တဲဝဲ, ယကဟ့ၣ်ဖျိးထီၣ်ထံဖှံတဘိဒီး ယက ဘျီဒုးပကဆှၢက့ၤအီၤ, ပကဆှၢက့ၤအီၤဝံၤဘျီန့ၣ် ပကမၤလိာ်ပိာ်လီၤဒ်သိး အဝဲကက့ၤတဲကိၤတဲဒိကန့ၢ်က့ၤ ပှၤလၢဟီၣ်ခိၣ်ချၢဃံဒူလၢၢ်ခိၣ်လၢ အဒူခိၣ်သဝီပူၤ, ဘျီဒုးဒီး လၢအဒူခိၣ်သဝီပူၤန့ၣ်ဒီး ကတဲကိၤတဲဒိက့ၤဝဲ အဖိလံၤတဆီတဆီန့ၣ် တဂ့ၤဘၣ်. ဘျီစံၣ်ညီၣ်ကွီၢ်န့ၣ် သၢစံၣ်ညီၣ်ကွီၢ်တၢ်တဲအီၤဂ့ၤဒိၣ်မးလီၤ. ဂ့ၤဒိၣ်မးလီၤ နစံၣ်ညီၣ်တဲာ်တၢ်န့ၣ်ဂ့ၤဒိၣ်မးလီၤ. န့ၣ်ဘျီဒုးဒီး ဃူသိၣ်လီၤပလိာ်န့ၣ် ဃူသိၣ်လီၤပလိာ်ဘျီဒုး တဲ သီသံၣ်ခိၣ်စံၣ်ညီၣ်ကွီၢ်န့ၣ် အတၢ်ဒုးကျီထီၣ်ထံဖှံစ့တဘိ လၢစုဒ့ကိၣ်လိန့ၣ် ခရဲဘျီဒုး မၢလီၤဝဲ ဃုထၢထီၣ်ဝဲ အတၢ်န့ၣ်ဂၤန့ၣ် အမူဒါခိၣ် တရံးခိၣ်အမူဒါခိၣ် လၢခိအမူဒါခိၣ်တဂၤ, ဘျီဒုး ပှၤပၢၤခိအမူဒါခိၣ်တဂၤနီၤ, ဘျီဒုးပှၤပၢၤထံအမူဒါခိၣ်လၢက့ၣ်ဒိၣ် အမူဒါခိၣ်တဂၤ, ဘျီဒုဒီးလၢ အန့ၣ် အဝဲ ပူၤဖိလံ, ပူၤဖိလံလၢလံာ်ဒိၣ် တဂၤဒုးအခီပညီဝဲကဘၣ်က့ၤပၠးကျဲမး, ကဘၣ်က့ၤပၠးကျဲ, မ့ၢ်တပၠးကျဲဒီးပှၤဂၤကျါတထံၣ်ဝဲန့ၣ်, ဂ့ၤလံ တဲဝဲ က့ၤဆှၢအီၤတုၤလၢအလီၢ်အကျဲ, လၢသုလဲၤဟံးအီၤအပူၤန့ၣ် တဲဝဲ မၤဆူးမၤဆါ တဲအၢတဲသီတနီတမံၤတဂ့ၤ, က့ၤဆှၢက့ၤအီၤတုၤလၢသုလဲၤဖီၣ်သုလဲၤဟံးအီၤအလီၢ်န့ၣ်, တုၤမဲာ်ညါဘျီန့ၣ် လၢဆူအဟံၣ်အဃီဝဲန့ၣ် အကစၢ်က့ၤဝဲဘၣ်လီၤ တဲဝဲ, အန့ၣ်ဘျီဒုး စံၣ်ညီၣ်ကွီၢ် လွံၢ်, စံၣ်ညီၣ်ကွီၢ်န့ၣ် မၢလီၤဃီၤဝဲ အပှၤပၢၤခိအမူဒါခိၣ် ပှၤပၢၤထံအမူဒါခိၣ်န့ၣ်ဒီး ပိာ်လိာ်ထီၣ်ခံ လဲၤဆှၢက့ၤဝဲ တုၤလၢ လဲၤဖီၣ်ဝဲအလီၢ်လၢအဒဲလၢအအိၣ်တၢ်လီၢ်န့ၣ်, လဲၤဆှၢထီၣ်ဘးဆွးလံန့ၣ်ဘျီဒုး လၢခိခိၣ်န့ၣ်, ဘျီဒုး အဝဲ ကွၢ်လီၤစုဒ့ကိၣ်အ့ ဒီးစုဒ့ကိၣ် ထံဖှံၣ်တအိၣ်ဘၣ်. ထံဖှံၣ်န့ၣ်လၢအစုဒ့ကိၣ်အလိၤန့ၣ်တအိၣ်ဘၣ်. နာ်က့ အစုဒ့ကိၣ်န့ၣ် အတၢ်အိၣ်လၢအကျိၤလီၢ်, ဒ်သိးထံဖှံၣ်က့ပှၤဖျိးအကျိၤလီၢ်အိၣ်ယါန့ၣ်မး ယဆိကမိၣ် အကျိၤနီၣ်န့ၣ်လီၤဝဲ ဒ်သိးလၢအတၢ်သုတသးပ့ၤနီၣ်တၢ်လၢအမၤလိာ်ပိာ်လီၤဝဲဒ်န့ၣ်, ယဆိကမိၣ်ဒုး, ဘျီခံမံၤတမံၤန့ၣ် အဝဲ ကဲထီၣ်ဝဲတၢ်လုၢ်တၢ်လၢ်တခါ, ကဲထီၣ်ဝဲတၢ်လုၢ်တၢ်လၢ်လၢပှၤကညီလုၢ်လၢ် လုၢ်လၢ်ထူသနူတခါလၢ ဒ်သိးမိၢ်ပၢ်ဖံဖုလၢ ပျၢၤလၢမူခိၣ်န့ၣ် အဝဲ ဖျိးဝဲထံဖှံၣ်က့န့ၣ်မး, အန့ၣ်အဝဲဖျါဒၣ်ဝဲလၢဒ်သိးပှၤမိၢ်လုၢ်ပၢ်လၢ် ယါ, အန့ၣ်ဘျီဒုးအဝဲ အလဲၤဆှၢက့ၤတုၤဖဲန့ၣ်ဘျီဒုး, ကွၢ်ဝဲဒီး ပျၢ်က့ၤလီၤတခါ, အဒူတလီၢ်ဒုးဒီးလီၤဂာ်လံလၢသးဟဲဖဲးခုဖဲန့ၣ်မ့ၢ်လံ, ဒီးဒူလီၢ်ဒီးအတၢ်ယိးထီၣ်န့ၣ်လီၤလီၤဒီး အတၢ်ယိးထီၣ်န့ၣ်လီၤလီၤဒီးအသိၣ်ဒဲဒုးတအိၣ်လၢတၢ်နီတမံၤလၢၤ အလဲၤတၢ်လၢတဲဝဲအတၢ်လဲၤလၢ စံၣ်ညီၣ်ကွီၢ်လွံၢ်, စံၣ်ညီၣ်ကွီၢ်အကတီၢ်ဖဲန့ၣ်န့ၣ်, လၢအဝဲအဂီၢ်န့ၣ် အတၢ်ဂာ်ဘၣ်တၢ်တကအိၣ်လီၤသၢသီလွံၢ်သီလီၤ. မ့မ့ၢ်လၢခိခိၣ်တပၤဒုး အတၢ်အိၣ်လံအနံၣ် 10 လံတဲဝဲ, အတၢ်အိၣ်လံအနံၣ် 10 လံ, အဃိန့ၣ်န့ၣ် န့ၣ်ဘျီတဲဝဲက့ၤတယၤ, က့ၤတယၤက့ၤကျဲန့ၣ်, ပှၤဟဲဆှၢတၢ်ဖိစံၣ်ညီၣ်ကွီၢ်ပှၤပၢၤထံပၢၤခိၣ်မူဒါခိၣ်ဒီးဖိလံၤကျါဒုးက့ၤတဂၤလီၢ်တဂၤလီၢ်, အန့ၣ်ဘျီဒုး အဝဲက့ၤ က့ၤ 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 ဘျီဒုးက့ၤတုၤလၢ တယၢၤကွၢ်ဝဲလၢအမါအိၣ်ဒၢးအလီၢ်, တထံၣ်လၢအမါအဒၢးနီတပူၤပူၤ, အန့ၣ်ဘျီဒုး ဟး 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 လဲၤ လဲၤ လဲၤဘျီဒုး ဟးဃုဒၢးဘျီလဲၤ တသ့ၣ်ညါလၢအမါဒၢးဒီး ဘျီလဲၤ ဟးကိးက့ၤအမါအမံၤဟီ, အကိးက့ၤအမါမံၤ ဘျီမးအမါ လဲၤကိးဘၣ်အမါမံၤန့ၣ် လဲၤကိးဘၣ်လၢအမါဒၢးခီၣ်ထံးတဲဝဲဒၣ်, ဘျီဒုးအမါဒုးဟ့ၣ် ဒီးတၢ်ဖုသံပျီၤသံပျံၤတၢ်သူၣ်သံတဒံပလၢဒီး တၢ်တဲဝဲတၢ်ဟးမၤသံအနံၣ်ဒီဆံဘျီတၢ်, အမါဒၣ်ဒွးလီၤဝဲအတၢ်သံလီၤ, မ့မ့ၢ်အသံလံအဂ့ၢ်ကျိၤဒ်လဲၣ်ဟီန့ၣ် ပှၤတသ့ၣ်ညါပိာ်ထွဲနီတဂၤ တၢ်လဲၤဖဲးအီၤလီၤခုးတလီၢ်တပူၤလဲၤအိၣ်ထီၣ်ဆါတဂၤ ဘျီဒုးအမါန့ၣ်တဲအတၢ်မၤဂ့ၤမၤဝါဟူထီၣ်ပျိလီၤက့ၤဝဲဝံၤကဆီဒီဖိလံတဘျုးနံၣ်ဘျုးလါလံ. အန့ၣ်ဘျီဒုး ဒ်အတဲဝဲအမ့ၢ်န့ၣ် ဖဲလၢဘုသၣ်ခါန့ၣ် အမါန့ၣ်အဖိ အိၣ်ညီဖဲဘုသၣ်ခါလၢအဝဲဟးမၤကတီၢ်န့ၣ်လီၤ. အန့ၣ်ဘျီဒုးတၢ်နံၣ် 10 ဘျီဒီးတၢ်ဖိမုၣ်ဝဲဒၣ်တၢ် အိၣ်လၢခိတၢ် 9 နံၣ်, အိၣ် 9 နံၣ်ဘျီတၢ်ဃုာ်ဒီးမူၤဒၢန့ၣ်တၢ် အိၣ်နံၣ်ဒီဆံဘျီဒုးတၢ် ပာ်ဒုးပာ်လၢ 9 နံၣ်န့ၣ်လီၤ. အန့ၣ်ဘျီဒုး 9 နံၣ်အဘျဲၣ်လၢနံၣ် 10 လီၤတခီနၤလီၤတၢ်န့ၣ်, အန့ၣ်ဘျီတၢ်ဖိမုၣ်အတၢ်တၢ် တဲတၢ်ဒိၣ်တၢ်ဂ့ၤဂ့ၤဝါဝါဒီးဂၤလၢမိၢ်တစဲးဂၤလၢပၢ်တစဲးဒီးတၢ် အတၢ်ဒိၣ်ချ့ဂၤဒီးအဖိဂၤန့ၣ်တဲဝဲ အတၢ်ဒိၣ်တၢ်ဒီဖံးဒီညၣ်ပအုးဒုးဖိဒီးတၢ် ပှၤနံၣ် 10 ဘျီ ပိာ်မုၣ်ဒုးမုၣ်နီၢ်ဖိထီၣ်တၢ်ဟီ, အန့ၣ်ဘျီဒုး အဝဲက့ၤကိးန့ၣ်ဘျီဒုး အမါဒၣ်တၢ်ပျံၤပတံၢ်တၢ်ဘျီဒုး အတၢ် တဲဝဲဒီးမ့ၢ်နထီၣ်ခိနထီၣ်ပျၢ်လဲၣ်လံဧါသၢ, ဘျီဒုး အဝဲအမါဒၣ်ပျံၤတၢ်ဘျီဒုး အဝဲက့ၤန့ၣ်ဘျီဒုး အမါကလုၢ်သီၣ်န့ၣ်ဘျီဒုး အဝဲက့ၤလၢဃီခီၣ်ထံးန့ၣ်, က့ၤလၢဃီခီၣ်ထံးဘျီတကိးတဲဝဲ တဲဝဲဟဲကးလီၤန့ၢ်ယတြဲၤ မုၢ်ပှၢ်ဧၢ, အမါတဲအီၤ ကးလီၤန့ၢ်နတြဲၤဘၣ် တဲနဟဲက့ၤလၢနဝံနကလၤနထီၣ်ပျၢ်လီၤ တဲဝဲ, ဘျီဒုးအမါဒုးဒ်န့ၣ်ဘျီပျံၤတၢ်ဘျီ ကွၢ်လၢအဖိမုၣ်မဲာ်တဲဖိမုၣ်ဧၢ တဲဝဲ, လဲၤကွံာ်လီၤန့ၢ်နပၢ်မ့ၢ်ကိၢ်လိာ်န့ၣ် ဒီးအဝံမ့ၢ်အိၣ်ကလၤမ့ၢ်အိၣ် ထုကဖၣ်သၢမ့ၢ်အဝံမ့ၢ်အိၣ်ကလၤမ့ၢ်အိၣ်, ဒီးအီၤမ့ၢ် ဆွံမ့ၢ်ကၠီမ့ၢ်ဘျဲၣ်ထံကဲအံၤဒီး က့ၤဝံၤအီၤ, အဝဲတဲ သးတဟဲက့ၤလၢ သးထီၣ်ပျၢ်သးဝံသးကလၤဘၣ်, သးဟဲက့ၤနီၢ်ကီၢ်လီၤ. မ့ၢ်ဒီးဝဲက့ၤထီၣ်ဆူတြဲၤခိၣ်ပာ်န့ၣ် က့ၤထီၣ်တြဲၤခိၣ်ပာ်ဒီးအဖိမုၣ်ဝဲဒၣ်ဒ်န့ၣ် အမိၢ်မၢဟဲကွံာ်လီၤမ့ၢ်ဒီးဟဲကွံာ်လီၤကီးလီၤ. ဒီးအဝဲဒၣ်ဒီးအဖိမုၣ်နာ်က့ဒၣ် တၢ်မိၣ်ထံၣ်ဘၣ်ကီးလီၤသးအပၢ်, ဒီးအပၢ်နာ်က့တဂၤဒီးဟ့ၣ် တၢ်မိၣ်ထံၣ်ဘၣ်သးဖိမုၣ်ဝဲတသ့လဲၣ်. ဘၣ်ဒုးက့ၤဃိပာ်တြဲၤဘီဒီးမၤဘၣ်တဲဝဲ တဲလၢမါန့ၣ် တဲဝဲယတဟဲက့ၤလၢဝံလၢကလၤဘၣ် ယဟဲက့ၤနီၢ်ကီၢ်လီၤ. ဘ့ၣ်လီၤန့ၣ်ယၤတြဲၤကးဟိလီၤ ယၤတြဲၤထီၣ် ယဘီမၤဘၣ်အမါကးလီၤန့ၣ် တြဲၤဒီးဖိမုၣ်တၢ်မိၣ်ထံၣ်ဒိၣ်ဂၤသးပၢ်ဘျီ မၢဂၤမိၢ်ကးလီၤတြဲၤ ဘျီဒုးဒီးကးလီၤတြဲၤဘျီကွၢ်အံၤ ဒီးနီၢ်ကီၢ်ဒီး ဟဲက့ၤနီၢ်ကီၢ်ကီးလီၤ မိၢ်မိၢ်နီၢ်နီၢ်လီၤ. ပှၤတဂၤဃီဘၣ်လီၤလီၤ ဒီးအနံၣ် 10 အီၤတဲညါပှၢ်ညီက့ၤ အန့ၣ်ဘျီဒုး ဟ့ၣ်ထံၣ်အီၤကလိာ်က့ၤအသးဒီဖိမိၢ်ဖိပၢ်သၢဂၤ ဘျီတၢ်သူၣ်ခုသးခု သူၣ်ဟဲက့ၤသးဟဲက့ၤ ဟဲက့ၤန့ၢ်လိၤဟဲက့ၤန့ၢ်ဒံးကလၤဒီး အန့ၣ်ဘျီဒုးဖီၣ်ထီၣ်ဃီ ထိၣ်မိၢ်ဒံၣ်ဆီမိၢ်ကနီ ဒိလီၤအီဒီးသံးဖိတဖျၢၣ်တဲဝဲ အန့ၣ်ဘျီဒုးအကိးအီၤဒၣ် မံၤပှၢ်ခံနဲ အပုၢ်အဝဲၢ် အီၣ်တကိးအီတကိးဘျီတၢ်ပြူဝံပြူကလၤ က့ၤစုတၢၤခီၣ်န့ၣ်က့ၤဒၣ်ဟီမိၢ်လုၢ်ပၢ်လၢ်န့ၣ် အဝဲက့ၤစုတၢၤခီၣ် ကွဲကွဲလၤထုကဖၣ်သုးကမ့ၢ်ရၣ်မးကွဲဒီး ဟံၣ်ကစၢ် ကီၢ်ကစၢ်ကျါန့ၣ် တၢ်ကွဲဝံကွဲကလၤန့ၣ်ကီး အန့ၣ်ဘျီဒုး အဝဲတချုးလၢမုၢ်ဟါန့ၣ် တဲဝဲအမါန့ၣ် တဲဝဲ မုၢ်ပှၢ်ဧၢ တဲဝဲလဲၤတဲဘၣ်ပှၤဒူဖိသဝီဖိ ပှၤကိးဂၤဒဲးန့ၣ် တဲအီၤခဲမုၢ်ဆ့ၣ်တခီန့ၣ် လဲၤတၢ်က့ၤတၢ်နီတဂၤတဂ့ၤတဲဝဲ, အိၣ်လၢဟံၣ်လၢဃီ, သးကတဲတကိးတၢ်ဒီးသုတကဲးတဲဝဲ, အန့ၣ်ဘျီဒုး, ဒ်န့ၣ်ဘျီဒုး မၢလီၤအမါ, မၢလီၤအမါဘျီဒီးအမါလဲၤတဲဘၣ်ဝဲန့ၣ် လဲၤတဲဘၣ်လၢဒ်သိး သဝီသးပှၢ်ဂၤမနုၤအသၢ သဝီသးပှၢ်န့ၣ်ဘျီဒီးအတၢ်တဲဘၣ်ဖိလံၤကိးဂၤဒဲး, ဒီးတၢ်ပှၤဟူထီၣ်ဂဲၤထီၣ်က့ၤအီၤ ပှၤသ့ၣ်ညါဒီအံၤဒီဃီလီၤ ဟဲက့ၤန့ၣ်ဘျီဒီးပှၤလီၤကမၢကမၣ်အဃိန့ၣ်, အမၢပှၤအိၣ်လၢလၢဃီန့ၣ်ဒီးပှၤအိၣ်ကိးဂၤဒဲးလီၤ. အန့ၣ်ဘျီဒုး မုၢ်ဆ့ၣ်ဘျီဒုး ဒ်သိး အသ့ၣ်တၢ်ဆၢကတီၢ်ပာ်ပနီၣ်ဝဲအသိးန့ၣ်, ဘျီဒုးပှၤဟဲတုၤဖှိၣ်တုၤရိဘျီဒုး အဝဲတဲ အအံၤ ယလီၤမၢ်နံၣ် 10 အတီၢ်ပူၤန့ၣ် ယကတဲပၠးသုနီၤ. အခီပညီဒီး ပကတဲအီၤလၢဖုၣ်လီၤ ပတဲကျိာ်လီၤဒုး ပှၤကနၣ်တကဲဧါ နာ်က့အယုၢ်ညိတအိၣ်လၢၤဘၣ်. ဘျီဒုးအတၢ်တဲပၠးလၢ အဝဲ တၢ်ဟဲဖီၣ်အခီၣ်ထံးန့ၣ် လၢ တဆီတဆီတဆီဆီဆီပတုၤလၢ အတၢ်ဟဲက့ၤဆှၢက့ၤအီၤတုၤနီၤ တၢ်ဟဲက့ၤဆှၢက့ၤတုၤ, ဘျီဝဲတဲပၠးဝဲလၢအခီၣ်ထံးန့ၣ် တဲဝဲတမ့ၢ်ဘၣ်တၢ်နီတမံၤဘၣ် တဲဝဲ သးကတဲပၠးသုနီၤ တဲဝဲ, သးအီၣ်ကမၣ်လၢ သးလဲၤအီၣ်လၢယုၢ်တဒုနီၤ ဒီးညၣ်တဘ့ၣ် သးဖီအီၣ်ဃုာ်အီၤတပၢၤဃီ, ခီဖျိလၢတၢ်ဆံးအဃိန့ၣ် သးဖီအီၣ်ဃုာ်အီၤတပၢၤဃီဘျီသးအီၣ်ဘျီဒီး တၢ်ဟဲကွဲသးလီၤ. တၢ်တဲပၠးတဆီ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 တဝီတဝီတုၤလၢ ယကတဲကိၤတဲဒိစၢၤက့ၤသုန့ၣ် တဲဝဲတဲကိၤတဲဒိစၢၤက့ၤသုဖိသုလံၤတကိၤဘၣ်တကိၤတကိၤဘၣ်တကိၤ တဲဝဲ ဒ် စံၣ်ညီၣ်ကွီၢ်မၤလိာ်သးအသိးန့ၣ် တဲဝဲ စီၤသံၣ်ခိၣ်စံၣ်ညီၣ်ကွီၢ်မၤလိာ်သး လီၢ်ခၢၣ်သးမၤလိာ်သးန့ၣ် တၢ်လၢထံဒီးတၢ်လၢခိၣ်န့ၣ် အမ့ၢ်ဆံးန့ၣ်တဲ နအီၣ်မ့ၢ်တလၢအီၣ်ဘၣ်န့ၣ် နအီၣ်ဒုးသ့, နအီၣ်ဒုးသ့ နာ်က့နမ့ၢ်အီၣ်တၢ်လၢခိၣ်န့ၣ် နမ့ၢ်အီၣ်တၢ်လၢခိၣ်နအီၣ်ဝံၤန့ၣ် တဲဝဲ နအီၣ်မ့ၢ်လၢာ်ဘျီန့ၣ် တၢၢ်ပံာ်အီၤသူမ့ၢ်ကိၢ်လိာ်တလိာ် ဘျီဒုး ဝံၤဘျီဒုးန့ၣ် နအီၣ်ဂ့ၤညၣ်, နအီၣ်ဂ့ၤညၣ်ဖိန့ၣ်သ့လီၤ. နမ့ၢ်အီၣ်ညၣ်လၢတၢ်လၢထံလၢမဲာ်ညါဃီန့ၣ် နအီၣ်မ့ၢ်ဝံၤန့ၣ် အီလီၤထံတမူနီၤ, အီလီၤထံတမူန့ၣ် နအီၣ်ဂ့ၤတၢ်လၢခိၣ်သ့လီၤ. ဘၣ်မနုၤအဃိလဲၣ်န့ၣ် နမ့ၢ်အီၣ်တၢ်လၢခိၣ်လၢညါန့ၣ် နမ့ၢ်အီၣ်လီၤ နမ့ၢ်တၢၢ်ပံာ်အီၤသူမ့ၢ်တဒုးတလိာ်န့ၣ် နအီၣ်လီၤဘျီန့ၣ် အဝဲတဲဝဲတၢ်ကအိၣ်ဝဲဒၣ်လၢ ခီပညီ ကအိၣ်ဝဲဒၣ်လၢခုတလီၤနီၤ, ကတြီလိာ်သးလၢအဒူၣ်အဆၢန့ၣ် ကအိၣ်ဝဲဒၣ်လၢခုတလီၤ. နမ့ၢ်အီၣ်ညၣ် နမ့ၢ်အီၣ်တၢ်လၢထံလၢမဲာ်ညါဃီန့ၣ် နမ့ၢ်အီလီၤက့ၤထံန့ၣ် တဲဝဲ အဆၢအိၣ်ဝဲလၢထံတကျိၤနီၤ. ဘျီဒုးဒီးနထုကဖၣ်သၢၣ်ကမဲာ်ဂ့ၤန့ၣ် အအံၤ တၢ်လၢခိၣ်ယအီၣ်နၤဝံၤလံဒီး ယအီၣ်ကိၢ်သူမ့ၢ် ယအီၣ်ခီလီမ့ၢ်ဒီးကအိၣ်န့ၣ် ကအိၣ်ဝဲဒၣ်လၢခုတလီၤ. ယမ့ၢ်အီၣ် ယအီၣ်တၢ်မ့တမ့ၢ်န့ၣ် ယအီၣ်တၢ်လၢထံဝံၤလံဒီး ယအီဆှၢက့ၤအခံလၢထံ ဒီးအဆၢတလီၢ်ကအိၣ်ကကဲထီၣ်က့ၤ ကအိၣ်ဝဲဒၣ်လၢထံကျိတကျိ ဒီးယအီၣ်နၤသု တအုၣ်သုတဃီ သုတလီၤမူသုတလီၤမၢ်, သုတကဲထီၣ်တၢ်ထီဒုၣ်ထီဒါ ခံခီခံကပၤတဂ့ၤ, နမၤတုၤကပၤသၢကမ့ၢ်အီၤဒ်န့ၣ်န့ၣ်, ဝံၤဒီးနအီၣ်ဂ့ၤလီၤ. မ့မ့ၢ်လၢနကအီၣ်ဃုာ်အီၤ နကဖီဃုာ်အီၤတပၢၤဃီ နကအီၣ်ဃုာ်တဘျီဃီ, ခွါတဘ့ၣ်ဃီဟီန့ၣ်, တဲကိၤတဲဒိသုဖိသုလံၤ တဲဝဲ, တၢ်လၢထံဒီးတၢ်လၢခိန့ၣ် ပှၤတဖီအီၣ်ဃုာ်အီၤ ပှၤတအီၣ်ဃုာ်တဘျီဃီဘၣ်နီၤ. အဃိန့ၣ်န့ၣ် ဝဲလၢပစိၤဒုး ပမိၢ်ပၢ်ဖံဖုဒုးစၢၤဒံးပှၤနီၤ. နာ်က့ယနာ်မ့မ့ၢ်လၢပှၤလၢအိၣ်လၢမိၢ်လုၢ်ပၢ်လၢ်ခဲအံၤဒုး ဒုးဒံးဝဲလီၤနီၤ. မ့မ့ၢ်ကလီၤလၢ ယကတဲလီၤလၢယစိၤဒီးဆူယဖိ စိၤယလံၤအစိၤဘျီဒုး တညီလၢၤဘၣ်. အဝဲန့ၣ် တဲဝဲဒ်လဲၣ်န့ၣ် တဲဝဲဒ်နီၤ, တၢ်အီၣ်ဒုး ပအီၣ်န့ၣ်ပဘီလီၤနီၤ, ပဒုးန့ၣ်ပဃဲၤလီၤ. အဃိန့ၣ်န့ၣ် ပှၤသးပှၢ်လၢပှဲၤလၢန့ၣ် အဝဲဒုးတၢ်အုၣ်တၢ်ဃီ ဒုးတၢ်အုၣ်တၢ်ဃီ တၢ်လၢတကြၢးအီၣ်ဘၣ်န့ၣ် တအီၣ်ဘၣ်, လၢတၢ်တဲကိၤတဲဒိကၠီၤသ့ၣ်တဖၣ် တၢ်တဲကိၤတဲဒိန့ၣ် အိၣ်ဒီဒူၣ်ဒီထၢလီၤ. ပမ့ၢ်တဲန့ၣ် ပတဲက့ၤတတၢ်လၢၤဘၣ်. ဒီးတဲမ့ၢ်မုာ်န့ၣ်ဒီး ယတဲမ့ၢ်မုာ်ဒီး ယကဆိကမိၣ်က့ၤကယီကယီဒီး ယကတဲစှၤဂၤလၢခံနီၤ. အဃိန့ၣ်န့ၣ် တဲကိၤတဲဒိကၠီၤက့ၤ ပှၤတစိၤဘၣ်တစိၤလီၤ. ပှၤသးပှၢ်လၢပျၢၤန့ၣ် မူဘၣ်ယံၤကၢဘၣ်စိၤ, ခီဖျိလၢအိၣ်ဒံးဒီးတၢ်တီတၢ်လိၤ ဒုးအီၣ်ထူအီၣ်ဒံးနီၤ. သးပှၢ်တနီၤနီၤန့ၣ် အခိၣ်သၢဖျၢၣ်ဝံၤ ချိးခံဒ်သိးချိၣ်န့ၣ် အသးသမူအိၣ်ဒံးနီၤ. ဘျီလၢတစိၤဘၣ်တစိၤတုၤလၢစိၤခဲအံၤဘျီန့ၣ် ပှၤသးပှၢ်လၢအကဲနံၣ် 100 100 ဘျဲၣ်န့ၣ် အဂၤ 1000 အကျါမးန့ၣ်ဒီး ကအိၣ်ဒိၣ်လီၤတဂၤခံဂၤလီၤနီၤ. 60, 90, 70, 80 လီၤ. အါန့ၢ်အန့ၣ်တမၤလၢၤဘၣ်. အန့ၣ်အခီဖျိလၢတၢ်အီၣ်တၢ်အီ တၢ်ဒုၣ်တၢ်ထူ တအိၣ်လၢၤဘၣ်အဃိန့ၣ်ဒီး တကၢမံၤကၢပှၢ်တမူဘၣ်ယံၤကၢဘၣ်စိၤလၢၤဘၣ်နီၤ. အန့ၣ်ဒီးဖိလံၤသုဧၢ, ပှၤဒိကနၣ်တၢ်ဖိသုဧၢ, တဘျီဘျီ ယဆိကမိၣ် ပဟးအိၣ်နၤလၢထံယံၤကီၢ်စဲၣ်န့ၣ်ဒီး ပဖိမုၣ်ဖိခွါ ပဖိပလံၤဒိၣ်လၢခံလၢလာ်န့ၣ် ပတဲကိၤတဲဒိစၢၤက့ၤအီၤနီၤ. ပမ့ၢ်က့ၤဟးဘၣ်လၢထံလီၢ်ကီၢ်ပူၤ ထံမ့ၢ်တဟးဂီၤကီၢ်မ့ၢ်တဟးဂီၤန့ၣ် ပကတိၤလိာ်သးဒီးပုၢ်ဒီးဝဲၢ်ဒီးမုၢ်ဂၤဖါတံၢ်ဒီးတမုၢ်တခွါ ပကလဲၤဟးဃုအီၣ်ဃိာ်အီၣ်ကဝဲၢ်အီၣ် ဆဲးအီၣ်ခးအီၤနီၤ, တဲကိၤတဲဒိစၢၤက့ၤကီးသု ဖိသုလံၤ, တၢ်လၢထံဒီးတၢ်လၢခိန့ၣ် အီၣ်ဃုာ်အီၤတဂ့ၤ. နမ့ၢ်အီၣ်ဃုာ်အီၤခီဒုဒီး တၢ်ကီတၢ်ခဲမ့ၢ်တကဲအီၤနၤလၢတၢ်ဟးမူဟးမၢ်နာ်က့ဒီး ကကဲထီၣ်ဘၣ်ဖုးတၢ်တမံၤမံၤတဘျီဃီမ့ၢ်တကဲထီၣ်ဘၣ်နာ်က့န့ၣ်ဒီး ယတသ့ၣ်ညါကီးဘၣ်မး အိၣ်လၢယဆိကမိၣ်လီၤ တၢ်မၤတ့ၢ်အသးလၢအပူၤကွံာ်အဃိန့ၣ်ဒီး ယတဲကိၤစၢၤက့ၤ ပှၤဒိကနၣ်တၢ်ဖိလီၤနီၤ. အဃိန့ၣ်ဒီး တၢ်တဲတယုၢ်အံၤန့ၣ်ဒီး ကကတၢၢ်ဝဲဒၣ်ဖဲအံၤလီၤနီၤ. ဒီးအဝဲဒီဖိဒီမိၢ်သၢဂၤဒုဒီး ကအိၣ်မုာ်ဆိးပၢၤဒီး အိၣ်မုာ်အိၣ်ခုၣ် မၤတၢ်အီၣ်ဘၣ်အီဘၣ်ဘၣ်မုာ်ကုလၢၤ ဒီးကထီဖိနိလံၤဝဲတဆီတဆီလီၤနီၤ. ပှၤဒိကနၣ်တၢ်ဖိကိးဂၤ မ်သုဘၣ်မုာ်ထီဘိတက့ၢ်. န့ၣ်မ့ၢ် ကၠီကၠီဖိကဘုးခံအတၢ်ဆၢဂ့ၤဒီးဆၢမုၢ်လၢ်လီၤ. ထံၣ်လိာ်ကးသးလၢခံတဘျီနီၤ.